မဆါအံၤ ဖ့ၤဘြူၤအါလါထီၣ် 29 သီ တၢ်ကစီၣ်, တၢ်ကစီၣ်အဆိကတၢၢ် တလဲၤကီၢ်စဲၣ် ဆၣ်ကဆီတခီပၤ တနူၢ်ပၢလီၢ်ကဝီၤ ယွၤငၢၢ်ကီၢ်ဆၣ် နၢ်လၢကိအသဝီ ဖ့ၤဘြူၤအါလါထီၣ် 27 သီ မုၢ်နၤခီ 7 နၣ်ရံၣ်အဆၢကတီၢ် ပှၤဂဲၤလိာ်ကွဲလၢကျိၣ်စ့တၢ်လီၢ်ကဝီၤန့ၣ် ယွၤငၢၢ် PDF ပာ်သူၣ်ဖိသ့ၣ်တဖၣ် ဝၤနုာ်ဖီၣ်ဝဲဒီး လီၢ်ကဝီၤဖိဖီၣ်န့ၢ်ဝဲ 26 ဂၤဒီး ဟ့ၣ်ဝဲတၢ်ကမၣ် တီၢ်ဝဲတဂၤအဘီ 10 က့ၤ ပျၢ်လီၤကွံာ်ဝဲဒီး အဝဲသ့ၣ်အိၣ်န့ၣ် မၤန့ၢ်ဝဲစ့အကလီၢ် 20 ဒီး ဂဲၤလိာ်ကွဲဝဲတၢ်ပီးတၢ်လီသ့ၣ်တဖၣ်န့ၣ် PDF ပာ်သူၣ်ဖိဒွဲၣ်အူကွံာ်ဝဲလၢမ့ၣ်အူခဲလၢာ်အိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢယိၤကီၢ်စဲၣ် ဆၣ်ကဆီတခီပၤ စံၣ်စဲၣ်ကီၢ်ဆၣ် ဖ့ၤဘြူၤအါလါထီၣ် 28 သီ ဂီၤခီ 7 နၣ်ရံၣ် မံးနံး 30 ဆၢကတီၢ် နါခါအသဝီကိးညါပူၤ တၢ်ဒုးတအိၣ် ဘၣ်ဆၣ်သနာ်က့ သုးမီၤစိရိၤပာ်သူၣ်ဖိသ့ၣ်တဖၣ် ဟဲတ့ၢ်လီၤမ့ၣ်ပိၢ်ဃီၣ်ဝီအိၣ်ဒီး လီၢ်ကဝီၤဝၤအီၣ်တၢ်ဖိသံကွံာ်တဂၤဒီး ဟံၣ်လွံၢ်ဖျၢၣ် တၢ်သိၣ်လိကၠိတဖျၢၣ်ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢကခ့ၣ်ကီၢ်စဲၣ် ဖၣ်ကၣ်အဝ့ၢ် ဆဲတီၣ်ပလဲတၢ်လီၢ်ကဝီၤန့ၣ် ဖ့ၤဘြူၤအါလါထီၣ် 27 သီ မုၢ်နၤခီ နၣ်ရံၣ် 10 15 မံးနံးဆၢကတီၢ် KIA ပာ်ဖှိၣ်ပာ်သူၣ်ဖိသ့ၣ်တဖၣ် ဝၤနုာ်ဒုးဝဲဒီး တၢ်ဒုးဆူၣ်အိၣ်ပသ့ၣ်ညါဘၣ်န့ၣ်လီၤ. ဖ့ၤဘြူၤအါလါထီၣ် 27 သီ ဂီၤခီ 8 နၣ်ရံၣ်ဆၢကတီၢ် ကခ့ၣ်ကီၢ်စဲၣ် ဖၣ်ကၣ်ကီၢ်ဆၣ် တၢ်မခၣ်ပလဲတၢ်လီၢ်ကဝီၤ ဘၣ်တၢ်ဝၤနုာ်ဒုးအိၣ်အဆၢကတီၢ်န့ၣ် ဖီၣ်န့ၢ်ဝဲသုးမီၤစိရိၤပာ်သူၣ်ဖိအပလဲ 17 ဂၤဒီး မၤန့ၢ်ဝဲလၢသုးမီၤစိရိၤပာ်သူၣ်ဖိအပလဲအိၣ်ကျိ 16 ခိၣ် ဒီးပလဲတၢ်လီၢ်ကဝီၤန့ၣ် ဒွဲၣ်အူကွံာ်ဝဲလၢမ့ၣ်အူခဲလၢာ်န့ၣ် ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် တဝဲၢ်ကီၢ်ရ့ၣ် တဝဲၢ်ကီၢ်ဆၣ် ဖ့ၤဘြူၤအါလါထီၣ် 28 သီ မုၢ်ထူၣ် 12 နၣ်ရံၣ်ဆၢကတီၢ် မၤမၢၡီအသဝီ နည်းပညာကောလိပ် လီၢ်ကဝီၤဒီး ဖယါမဲ သုးမီၤစိရိၤပာ်သူၣ်ဖိ သုးကွၢ်သုးဒီတၢ်တၢ်လီၢ်ကဝီၤအကပၤ သီခါဖၠၣ်တၢ်လီၢ်ကဝီၤကိးညါပူၤ သုးမီၤစိရိၤပာ်သူၣ်ဖိဟဲအိၣ်တၢ်လီၢ်ကဝီၤန့ၣ် ဘၣ်ထူသုးမုၢ် BHA ပာ်သူၣ်ဖိဝၤနုာ်ဒုးဝဲဒီး သုးမီၤစိရိၤပာ်သူၣ်ဖိသံကွံာ်ယဲၢ်ဂၤ ဘၣ်ဒိဘၣ်ထံးတနီၤအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပာ်သူၣ်ဖိန့ၣ် မၤန့ၢ်ဝဲ MA3 အကျိခံခိၣ်, ကျိချံဒဲဃုခါ, 40 မမ မ့ၣ်ပိၢ်ဃုဖျၢၣ်, 5.56 ကျိချံ ခံကယၤဒွဲလွံၢ်ဖျၢၣ်, phone ခံဖျၢၣ်, ပှၤကတိၤတၢ်စဲးတဖျၢၣ်အိၣ်ပသ့ၣ်ညါဘၣ်န့ၣ်လီၤ. တကးဒံးဘၣ် နည်းပညာကောလိပ် လီၢ်ကဝီၤအကိးညါပူၤ နန်း CDM ဒုပါမောက္ခချုပ် ဦးကျော်အောင်, ပါမောက္ခ ဒေါ်စုစုလှ ဒီး ပါမောက္ခ ဒေါ်နန္ဒာလွင် သၢဂၤန့ၣ် BHA ဘၣ်ထူအပာ်သူၣ်ဖိအတၢ်က့ၤဖီၣ်အိၣ်ပသ့ၣ်ညါဘၣ်န့ၣ်လီၤ. ဖဲတနီသရံၣ်ကီၢ်ဒိၣ် တနီသရံၣ်ကီၢ်ဆၣ် ခမရ 561 သုးရ့ၣ်အသုးတၢ်လီၢ်ကဝီၤ ဘီဒံကဲတိၤခိၣ်ထီၣ် သုးမီၤစိရိၤပာ်သူၣ်ဖိခီၣ်တၢ်လီၢ်ကဝီၤဒီး 306 ကျိဖးဒိၣ်သုးတၢ်လီၢ်ကဝီၤန့ၣ် ဖ့ၤဘြူၤအါလါထီၣ် 27 သီ ဟါခီ 4 နၣ်ရံၣ် မံးနံး 30 ဆၢကတီၢ် ဘၣ်တၢ်လဲၤတ့ၢ်လီၤမ့ၣ်ပိၢ်လၢ drone ဒီး သုးမီၤစိရိၤပာ်သူၣ်ဖိသံကွံာ်တဂၤ ဘၣ်ဒိဘၣ်ထံးသၢဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ ဘဲမလၢပၠၣ်ကၠၣ်ပာ်သူၣ်ဖိအတၢ်ဒုးအီၤဒီး တနီသရံၣ်ကီၢ်ဆၣ်ဘၣ်တၢ်ဒုးအီၤဆၢကတီၢ်န့ၣ် သုးရ့ၣ် 306 မီၢ်စံၣ်တိၣ် ကျိဖးဒိၣ်သုးတၢ်လီၢ်ကဝီၤ ခးလီၤဒၣ်လၢ မယကၠံအသဝီကိးညါပူၤလၢကျိဖးဒိၣ်သ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပာ်သူၣ်ဖိခးလီၤဒၣ်လၢကျိဖးဒိၣ်အဃိ လီၢ်ကဝီၤဝၤအိၣ်တၢ်ဖိခံဂၤ ဘၣ်ဒိဘၣ်ထံးအိၣ်ဒီး သုးပာ်ဖှိၣ်အပှၤသုးဖိတခီပၤ တၢ်ဘၣ်ဒိဘၣ်ထံးတအိၣ်ဂုၤကွံာ်အသးန့ၣ် ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢပကိကီၢ်ဒိၣ် ယံၤရၣ်ရှ့ၣ်ကီၢ်ဆၣ် သကၠါစဲအကပၤ သုးမီၤစိရိၤပှၤသုးဖိခီၣ်ဃုသူၣ်တၢ်သ့ၣ်တဖၣ်န့ၣ် ဖ့ၤဘြူၤအါလါထီၣ် 26 သီ မုၢ်နၤခီ 9 နၣ်ရံၣ်ဆၢကတီၢ် ဘၣ်တၢ်ယူၤအီၤလၢမ့ၣ်ပိၢ်အဃိ သုးမီၤစိရိၤပှၤသုးဖိ သံကွံာ်ခံဂၤ အပလဲသံကွံာ်တဂၤဒီး ဘၣ်ဒိဘၣ်ထံးသၢဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ UG သးစၢ်အဖုကရၢ ဒီမ့ၣ်ဒါညီနောင်သုးကျိၤအပှၤသုးဖိ ပာ်ဖှိၣ်လီၤအသး ယူၤဝဲလၢမ့ၣ်ပိၢ်ဒီး သုးမီၤစိရိၤပှၤသုးဖိတခီပၤ က့ၤခးဝဲလၢကျိဖးဒိၣ်ကျိဖိဘၣ်ဆၣ်သနာ်က့ အဝဲသ့ၣ်တၢ်ဘၣ်ဒိဘၣ်ထံးတအိၣ်ပသ့ၣ်ညါဘၣ်န့ၣ်လီၤ. ဖဲပကိကီၢ်ဒိၣ် ပၣ်ခီကီၢ်ဆၣ် လဲၤကူအသဝီကပၤ ဖ့ၤဘြူၤအါလါထီၣ် 26 သီအနံၤ ဂီၤခီ နၣ်ရံၣ် 10 မံးနံး 30 ဆၢကတီၢ် သုးမီၤစိရိၤပှၤသုးဖိအိၣ်တၢ်လီၢ်ကဝီၤန့ၣ် ပံၤကီၢ်ရ့ၣ်သုးရ့ၣ် 3601 PPDF သုးကျိၤခံ အ့ယၤညီနောင်သုးကျိၤအပှၤသုးဖိအတၢ်ဒုးအီၤအဃိ သုးမီၤစိရိၤပှၤသုးဖိသံကွံာ်ခံဂၤ ဘၣ်ဒိဘၣ်ထံးခံဂၤအိၣ်န့ၣ်လီၤ. PDF ပာ်ဖှိၣ်အပှၤသုးဖိတခီပၤ ဘၣ်ဒိဘၣ်ထံးတဂၤန့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ် ဝၤနုာ်ဝဲလၢ ဖလၣ်ဘ့ၣ်ဒဲတၢ်လီၢ်ကဝီၤဟံၣ်သ့ၣ်တဖၣ် ဒွဲၣ်အူကွံာ်ဝဲလၢမ့ၣ်အူဒီး တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိ ဘၣ်ဒိဘၣ်ထံးအသံန့ၣ် က့ၤတီၢ်ဝဲလၢ လဲၤကူ တၢ်သိၣ်လိကၠိလီၢ်ကဝီၤအကိးညါပူၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ချောင်းကီၢ်ဆၣ် ဖ့ၤဘြူၤအါလါထီၣ် 28 သီ ဂီၤခီ 9 နၣ်ရံၣ် မံးနံး 30 ဆၢကတီၢ် နါယ့ၣ်ကၣ် သုးမီၤစိရိၤပှၤသုးဖိ အသုးတၢ်လီၢ်ကဝီၤတခီပၤ အပှၤသုးဖိသ့ၣ်တဖၣ် ဒိးလီၤဝဲသိလ့ၣ်သၢစိ ဖဲမိၢ်ယွၤမါတလ့ ကျဲမုၢ်ခိၣ်ဖးဒိၣ်အဖီခိၣ် ဖီၣ်န့ၢ်ဝဲဒၣ် လီၢ်ကဝီၤဒူဖိသဝီဖိသ့ၣ်တဖၣ်ဒီး အဝဲသ့ၣ်လဲၤဆှၢဝဲမ့ၣ်ပိၢ်ဟဲက့ၤ မ့ၣ်ပိၢ်လၢထံၣ်ဝဲသ့ၣ်တဖၣ် တီၣ်ထီၣ်ဝဲလၢသိလ့ၣ်အဖီခိၣ် ဟဲက့ၤလီၤဝဲဆၢကတီၢ်န့ၣ် သိလ့ၣ်တခိၣ်အဖီခိၣ်န့ၣ် မ့ၣ်ပိၢ်ပိၢ်ဖးထီၣ်အဃိ သုးမီၤစိရိၤပှၤသုးဖိသံကွံာ်သၢဂၤ ဘၣ်ဒိဘၣ် ထံးနးနးလွံၢ်ဂၤအိၣ်ပသ့ၣ်ညါဘၣ်န့ၣ်လီၤ. ဖဲစကဲကီၢ်ဒိၣ် ဖ့ၤဘြူၤအါလါထီၣ် 28 သီအနံၤ မုံရွာအဝ့ၢ် စံးဘှါယ့ခီလ့ၣ်လီၢ်ကဝီၤကိးညါပူၤ ထီၣ်ဒီးသုးမီၤစိရိၤပှၤသုးဖိအသုးကျိၤန့ၣ် ဝးနုာ်ဝဲလၢ ဘူၣ်ဒီကၣ်အသဝီကိးညါပူၤ ဒူဖိသဝီဖိအဟံၣ်သ့ၣ်တဖၣ် ဒွဲၣ်အူကွံာ်ဝဲလၢမ့ၣ်အူအဃိ ဟံၣ် 17 ဖျၢၣ် ကျီၢ်ကအီၣ်အတၢ်အီၣ်ပာ်ဝဲဒၣ်တၢ်လီၢ်ကဝီၤ 16 ဖျၢၣ် ဝးထူစံးစဲးဖီကဟၣ်လွံၢ်စိ ကျီၢ်ခံဒူဒီး ဆၣ်ကဲတစိ မ့ၣ်အူအီၣ်ဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. ခဲအံၤဆၢကတီၢ်န့ၣ် မုံရွာကီၢ်ဆၣ်လီၢ်ကဝီၤကိးညါပူၤ သဝီနွံဖျၢၣ် ဒူဖိသဝီဖိ 2000 လၢအဘျဲၣ် ဘၣ်ဃ့ၢ်မှံဟးဖျိးအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိအသုးကျိၤန့ၣ် ဖ့ၤဘြူၤအါလါထီၣ် 29 သီ မဆါအံၤဂီၤခီအဆၢကတီၢ် မုံရွာကီၢ်ဆၣ် ဘူၣ်ဒီကၣ်အသဝီကိးညါပူၤ ထီၣ်ထီၣ်ဝဲဒီး က့ၤဝးနုာ်ဝဲလၢမုံရွာအဝ့ၢ် စံးဘှါယ့ခီလ့ၣ်လီၢ်ကဝီၤကိးညါပူၤအိၣ်ပသ့ၣ်ညါဘၣ်န့ၣ်လီၤ. ဖဲစကဲကီၢ်ဒိၣ် ချောင်းဦးကီၢ်ဆၣ် ချောင်းဦးအဝ့ၢ်ဖီခိၣ် ဖ့ၤဘြူၤအါလါထီၣ် 28 သီ ဂီၤခီ 4 နၣ်ရံၣ်အဆၢကတီၢ် ကျောက်တန်းတခီပၤ သုးမီၤစိရိၤပှၤသုးဖိသ့ၣ်တဖၣ် ဟဲက့ၤလီၤဝဲလၢ မြပုလဲသုးတၢ်လီၢ်ကဝီၤကိးညါပူၤ အပှၤသုးဖိအဂၤ 80 အသုးကျိၤန့ၣ် ချောင်းဦးအဝ့ၢ်ဖီခိၣ် သုးမီၤစိရိၤပှၤသုးဖိသ့ၣ်တဖၣ် လဲၤဆှၢန့ၢ်ဝဲမ့ၤ ဟဲက့ၤလီၤဝဲ ဖဲချောင်းဦးအဝ့ၢ်အဝးနုာ် ဘီလကွ့အလီၢ်ကဝီၤအကပၤ ဘၣ်တၢ်ယူၤအီၤလၢမ့ၣ်ပိၢ်အဃိ အသိလ့ၣ်တစိန့ၣ် ဘၣ်ဒိဟးဂီၤကွံာ်ဒီးပှၤသုးဖိသံကွံာ်လွံၢ်ဂၤ ဘၣ်ဒိဘၣ်ထံးအိၣ်အဂၤ 10 အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ ချောင်းဦးအဝ့ၢ် BLDF အပှၤသုးဖိဒီးအညၣ်မါ အပှၤသုးဖိအတၢ်ဒုးအိၣ်န့ၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤတၢ်ကဲထီၣ်အသးလၢမကွ့ကီၢ်ဒိၣ် စလ့ကီၢ်ဆၣ် လၢမုၢ်ဆါ ဖ့ၤဘြူၤအါလါထီၣ် 29 သီ မုၢ်ဃ့ၢ်လီၤ 12 နၣ်ရံၣ် 45 မံးနံးဆၢကတီၢ် ကၠိဝီအသဝီအမုၢ်လီၤနုာ် စးကဆီတခီပၤ စံၣ်ပျီအကိးညါပူၤ သုးမီၤစိရိၤပှၤသုးဖိအသုးကဘီယူၤတစိၤလီၤတဲာ်ဟးဂီၤဒီး ဝၤနီၢ်ကဘီယူၤန့ၣ် အဝဲခိးလီၤဝဲလၢ လ့ၣ်ဒံန့ၣ်ဒီး အကဘီယူၤန့ၣ် မ့ၣ်အူအီၣ်ဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤတၢ်ကဲထီၣ်အသးလၢ မါဒလ့ကီၢ်ဒိၣ် မ့ၣ်မုၢ်ကီၢ်ဆၣ် ဖ့ၤဘြူၤအါလါထီၣ် 27 သီ မုၢ်နၤခီ 9 နၣ်ရံၣ်ဆၢကတီၢ် မုံရွာ မါဒလ့ သိလ့ၣ်ကျဲမုၢ်ခိၣ် အကပၤ ကၣ်ဖၠါစယါတၢ်လီၢ်ကဝီၤ သုးမီၤစိရိၤပှၤသုးဖိကခီၣ်ဃုသူၣ်တၢ်အိၣ်ဝဲလၢထံဆါပလဲတၢ်လီၢ်ကဝီၤ ထီၣ်ဒီးလၢအခီၣ်အဆၢကတီၢ်န့ၣ် မိုးညို Revolution Force MNRF အပှၤသုးဖိသ့ၣ်တဖၣ် အတၢ်ယူၤအီၤလၢမ့ၣ်ပိၢ်သၢဖျၢၣ်ဒီးအတၢ်ခးအိၣ်ပသ့ၣ်ညါဘၣ်န့ၣ်လီၤ. တုၤမုၢ်နၤခီ 11 နၣ်ရံၣ် မံးနံး 50 ဆၢကတီၢ် သုးမီၤစိရိၤပှၤသုးဖိကဆှၢဝဲမ့ၣ်ပိၢ် ထီၣ်ထီၣ်ဝဲလၢညါဘ့ၣ်ဝိ ပလဲတၢ်လီၢ်ကဝီၤ သိလ့ၣ်တစိန့ၣ် တုၤလၢကၣ်ဖၠါစယါလီၢ်ကဝီၤအကပၤ ပတုာ်ဝဲအဆၢကတီၢ် ဘၣ်တၢ်ယူၤအီၤလၢမ့ၣ်ပိၢ်ဃုဖျၢၣ်အိၣ်ပသ့ၣ်ညါဘၣ်န့ၣ်လီၤ. ဖ့ၤဘြူၤအါလါထီၣ် 28 သီ ဂီၤခီ နၣ်ရံၣ် 10 ဆၢကတီၢ် စကဲသုးမုၢ် 33 အပှၤသုးဖိသ့ၣ်တဖၣ် လဲၤထီၣ်ဝဲလၢမ့ၣ်မုၢ်တခီပၤ ထီၣ်ဒီးအသုးသိလ့ၣ်ယဲၢ်စိန့ၣ် သိလ့ၣ်လၢအလီၢ်ခံကတၢၢ်တစိ တုၤဖဲ ကၣ်ဖၠါစယါလီၢ်ကဝီၤဒီး ထံဆါလီၢ်ကဝီၤအကဆူး PDF ပာ်ဖှိၣ်ပှၤသုးဖိအတၢ်ယူၤအီၤလၢမ့ၣ်ပိၢ်သၢဖျၢၣ်အိၣ်ပသ့ၣ်ညါဘၣ်န့ၣ်လီၤ. တကးဒံးဘၣ်တုၤဟါခီ 5 နၣ်ရံၣ် မံးနံး 30 ဆၢကတီၢ် စကဲတခီပၤ သုးမီၤစိရိၤပှၤသုးဖိအသုးသိလ့ၣ်ယဲၢ်စိ ဟဲလီၤအဆၢကတီၢ်န့ၣ် အသုးသိလ့ၣ်လွံၢ်စိတစိန့ၣ် ဘၣ်တၢ်ယူၤအီၤလၢမ့ၣ်ပိၢ်တၢ်ခးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးခံသီအတီၢ်ပူၤ သုးမီၤစိရိၤပှၤသုးဖိတခီပၤ အလီၢ်အလၤအိၣ်တဂၤဒီး ပှၤသုးဖိသံကွံာ်ခဲလၢာ်ခဲဆ့အိၣ်လွံၢ်ဂၤဒီး ဘၣ်ဒိဘၣ်ထံးအကျါ ဘၣ်ဒိဘၣ်ထံးနးနးသ့ၣ်တဖၣ်အိၣ်န့ၣ်လီၤ. တၢ်ဒုးတဘျီအံၤ မိုးညို Revolution Force MNRF အပှၤသုးဖိ, ပတကရၣ်အပှၤသုးဖိ, People Revolution Force ဆၣ်အပှၤသုးဖိ, သုးပာ်ဖှိၣ်သဲဖုပှၤသုးဖိ ပာ်ဖှိၣ်လီၤအသးဒုးဝဲန့ၣ်လီၤ. ကီၢ်ပယီၤဒီတဘ့ၣ် ဖ့ၤဘြူၤအါလါထီၣ် 28 သီအနံၤ သုးမီၤစိရိၤပှၤသုးဖိဖီၣ်လီၤအစုသံအိၣ် 22 ဂၤဒီး ကချ့ၣ်ကီၢ်စဲၣ် ဖးကၣ်ကီၢ်ဆၣ်လီၢ်ကဝီၤကိးညါပူၤ ဘၣ်တၢ်ဖီၣ်န့ၢ်အီၤ 17 ဂၤဒီး ဝၤနုာ်တၢ်ကပီၤတဂၤအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.